န့ၣ်လၢအဂ့ၤနီၤ ဂီၤမီတကိးဒီပုၢ်ဒီဝဲၢ်ခိၣ်နၢ်သရၣ်သမါ ဒီးဖိဒိၣ်ကၢ်လံၤကိးဒံကိးဂၤဒဲး တဂီၤ တနံၤညါဟီ ယအိၣ်ဒီးတၢ်ကစီၣ်ကိၢ်ကိၢ်လၢၤလၢၤတခါနီၤ တၢ်ကစီၣ်ဒီးတၢ်ပဲာ်ထံနီၤဖး ဘၣ်မတၤဒ်လဲၣ် တၢ်ကစီၣ်မ့ၢ် update အသးန့ၣ် ယမ့ၢ်ဒိးန့ၢ်ဘၣ်တၢ်ကစီၣ်ဒီးယမ့ၢ်ချုးန့ၣ် ယကကျဲးစၢးဟဲပာ်ဖျါထီၣ်ဂ့ၤဒီပုၢ်ဝဲၢ်နီၤ ဘၣ်ဃးလၢကီၢ်ပယီၤတၢ်ဟူးတၢ်ဂဲၤတၢ်အိၣ်သး ကွဲးလီၤဝဲအခိၣ်တီလၢပှၢ် ကီၢ်ပယီၤဖိအသးဆီတလဲလံ ညိကွံာ်တၢ်မတီ ဒီးဟဲက့ၤဆူ NLD အအိၣ်လၢာ်လံ ခီပညီအသးမး အသးန့ၣ်ဟဲက့ၤလၢာ်လံနီၤ ဒီးဆူမဲာ်ညါန့ၣ် ယိၤသုးက့သၢ လၢအမ့ၢ်နၣ်ရံၣ်စူၤအသုးခိးကီၢ်ဆၢသ့ၣ်တဖၣ်နီၤ သုး တၢ်အိၣ်တဘျုးသုးက့ညါနီၤ ကီၢ်ကၠီၣ်တဲၣ်အသုးက့န့ၣ် အိၣ်လၢကလံၤထံးကလံၤကၠီၤကီၢ်မုၢ်နံၤမုၢ်ထီၣ်နီၤ အဝဲမ့ၢ်တၢ်လၢနၣ်ရံၣ်စူၤအသုးန့ၣ် မ့ၢ်သုးလၢ သုးမုၢ်တဖုလၢအဝဲအိၣ်ခိးကီၢ်ဆၢနီၤ တမ့ၢ်သုးဖးသူဘၣ်နီၤ ဒီး ယိၤသုးက့သၢန့ၣ် အိၣ်ကတဲာ်ကတီၤအသး မ့ၢ်လၢမုၢ်လၢ်ဆၢၣ်သၢဝဲဒၣ် ယိၤအကီၢ်ခိၣ်လၢအမ့ၢ်စ့ထးဒီး ပဒိၣ်ဖးဒိၣ်လၢအပၢဆှၢသုးတဂၤလၢအမံၤလၢစူးထံန့ၣ် တသ့ဘၣ်အဃိနီၤ တဲဝဲဒၣ်နီၤ ပှၤထံဖိကီၢ်ဖိတဖၣ် ဝံသးစူၤနီၤ အဃိန့ၣ် မ့ၢ်လၢတသ့ဘၣ်အဃိ ခီပညီန့ၣ် ယိၤအသုးက့သၢလၢနၣ်ရံၣ်စူၤန့ၣ် ဝဲဘၣ်ဟူးထီၣ်ဂဲၤလီၤဝဲဒၣ် သုးခိၣ်သ့ၣ်တဖၣ်န့ၣ် ဘၣ်ဟ့ၣ်လီၤဝဲဒၣ်တၢ်ကလုၢ် တအိၣ်ခိးလၢၤလၢပဒိၣ်ဖးဒိၣ် မၢလီၤဟ့ၣ်လီၤလၢၤဘၣ်. ခီပညီသ့ၣ်ညါဝဲတၢ်အိၣ်သးလၢခဲခဲအံၤန့ၣ် ကိၢ်ကိၢ်လၢၤလၢၤလၢကဘၣ်ကတဲာ်ကတီၤကရၢကရိဝဲဒၣ်အသးန့ၣ်လီၤ. ဘၣ်ဃးဒီး အဝဲကီၢ်ပယီၤအတၢ်ဒုးတၢ်ယၤသ့ၣ်တဖၣ်နီၤ ဒီးပှၤထံဖိကီၢ်ဖိတဖၣ်လၢကီၢ်ပယီၤန့ၣ် အသး ပတဲမးလၢအကလၤနီၤ အကလၤန့ၣ် ဟဲက့ၤဝဲဆူ NLD အအိၣ်လၢာ်လံ လၢ အောင်ဆန်းစုကြည် အဖါတံၢ်န့ၣ်နီၤ ပဒိၣ်လၢအသတြဲၤဒီး အမင်းအောင်လှိုင် တဖုအံၤနီၤ လၢတၢ်န့ၣ်အဃိန့ၣ် တၢ်အိၣ်သးန့ၣ် ဆီတလဲဝဲတဒ်သိးလၢအလီၢ်လၢညါလၢၤဘၣ် လၢအပူၤကွံာ်လၢၤဘၣ်နီၤ ဆူညါကဒီးနီၤ ဒီးမ့ၢ်ဒၣ် ယကဟဲ report တၢ်အိၣ်သးနီၤ တၢ်ဒုးလၢကီၢ်ပယီၤအပူၤဒီး ပတဲယၤလဲၣ် ကဒုးနၢ်ဟူစ့ၢ်ကီး တၢ်အိၣ်သးတၢ်ဟူးတၢ်ဂဲၤလၢကီၢ်ကၠီၣ်တဲၣ်အသုးမုၢ်ဒိၣ်စ့ၢ်ကီးခဲအံၤန့ၣ်နီၤ မ့ၢ်အမၤက့ၤတၢ်မတၤဒုလဲၣ်န့ၣ်လံန့ၣ်လီၤ. ခဲန့ၣ် ပကဘၣ်ပတြၢၤဝဲဒၣ် ယိၤသုးလၢအမ့ၢ်နၣ်ရံၣ်စူၤ အသုးခိၣ်ဖးဒိၣ်န့ၣ် ပတဲဒ်လဲၣ်နီၤ လၢအဝဲနၢ်ပၢၢ်ဝဲဒၣ်တၢ်အိၣ်သး ဒီးကတဲာ်ကတီၤ ဒီးဖျါဝဲဒၣ်လၢ သုဝဲသ့ၣ်တဖၣ်န့ၣ် နၢ်ပၢၢ်ကီၢ်ပယီၤကီၢ်ဆၢတၢ်ဒုးတၢ်ယၤ တၢ်အိၣ်သးသ့ၣ်တဖၣ်ဂ့ၤန့ၢ်ဒံးယိၤကီၢ်ခိၣ်ကီၢ်နၢ်သ့ၣ်တဖၣ်နီၤ လၢဘၣ်ဃးဒီးသုးသံၣ်ဒီးကီၢ်ခိၣ်လၢအမ့ၢ်စ့ထးတဂၤဒ်န့ၣ်လီၤနီၤ. ဘၣ်မနုၤလဲၣ် အဝဲ ပမ့ၢ်စံးမး မ့မ့ၢ်လၢအဝဲသ့ၣ်နၢ်ပၢၢ်ဝဲဒီး ကတီခိၣ်ရိၣ်မဲကဆးလီၤဝဲတၢ်ကလုၢ်ကထါ တမၤတၢ်နီတမံၤဘၣ် သ့ၣ်ညါဘၣ်. မ့ၢ်အခီး မ့ၢ်အီၤလဲၣ် ခီးမ့ၢ်အီၤလဲၣ် မၤခံခီတယာ်တဘၣ်ဘၣ် တဲဒၣ်ဆူၣ်ပစဲးဖိနီၤ လိာ်ကွဲယလီၤ လိာ်ကွဲကန့ၣ်တပှၢ်တၢၢ်ကန့ၣ်လီၤ. ဒီးယိၤအသုးက့သၢန့ၣ်နီၤ ဟ့ၣ်လီၤဝဲဒၣ်တၢ်ကလုၢ်ဆူ ပတဲယၤလဲၣ် ဟ့ၣ်လီၤတၢ်ကလုၢ်ဆူသုးဖိနၣ်ရံၣ်စူၤသ့ၣ်တဖၣ် လၢအခိးကီၢ်ဆၢတဖၣ်န့ၣ် စးထီၣ်ဝဲဒၣ်လၢမဲၢ်ဟိစီၤ ဒီးတုၤလၢလၢဟ့ တုၤလၢကၣ်ကနဘူရံန့ၣ် အိၣ်ကတဲာ်ကတီၤဒီးဆီလီၤပာ်အသး လၢကီၢ်ဆၢကိးတီၤဒဲး ဒ်သိး အကကတဲာ်ကတီၤတၢ်လီၢ်လၢပှၤကဟဲဃ့အိၣ်ကဒုသ့ၣ်တဖၣ် ဟဲဃ့အိၣ်ကဒုလၢယိၤကီၢ်တပၤန့ၣ် အဝဲခါမၣ်ဆ့ၣ်တရၢပၠးဝဲန့ၣ် တဘျုးကလးညါန့ၣ်လီၤ. ဘၣ်မတၤဒ်လဲၣ် စးထီၣ်လၢမဲၢ်ဟိစီၤ လၢလၢဟ့ စးထီၣ်လၢဟ့န့ၣ်တၢ် ပတဲဒ်လဲၣ် စးထီၣ်ဝဲလၢလၢသုးက့နွံထီၣ်ထီၣ်ထီၣ် လဲၤလဲၤလဲၤတုၤလၢကီၢ်ရ့ၣ်ကၣ်ကနဘူရံအကီၢ်ရ့ၣ်န့ၣ်နီၤ. ဒီးဆၢကတီၢ်ခါအံၤန့ၣ်နီၤ တၢ်လၢပဘၣ်ပာ်သူၣ်ပာ်သး ပဘၣ် update အီၤ ကွၢ်လူၤပိာ်ထွဲအခံန့ၣ် မ့ၢ်ဝဲဒၣ် ကီၢ်ရ့ၣ်လၢမဲၢ်ဟိစီၤ အကီၢ်ရ့ၣ်လၢဘူးလိာ်သး ဒီးမဲၢ်ဟိစီၤန့ၣ်မ့ၢ် အဝဲန့ၣ်မ့ၢ်ကယၤအကီၢ်နီၤ. ခဲခဲအံၤန့ၣ်နီၤ ကယါကီၢ်န့ၣ် ဝဲဒၣ် အကရံၣ်နံၣ်အသုးသ့ၣ်တဖၣ်ပာ်ဖှိၣ်သးဒီး KNLA ဒီး PDF သ့ၣ်တဖၣ် အဝဲဒၣ်မၤန့ၢ်ဝဲတၢ်လီၢ်တၢ်ကျဲန့ၣ် 190 လံန့ၣ်လီၤ. ဒီးမၤန့ၢ်ဝဲဒီးနီၢ်စံၣ်ထီၣ်ကွံာ်ပယီၤသုး, မၤန့ၢ်ဝဲဒီးပယီၤန့ၣ် ဟူးဝးဟူးအနးတဘူၣ်ဘၣ်, ဒီးမၤတသ့တဘၣ်လၢၤဘၣ်. ဒီးမၤန့ၢ်ဝဲစံးတၢ်န့ၣ် ဒုးန့ၢ်ဝဲယၤနီၤ. ဒီးကရံၣ်နံၣ် ပတဲဒ်လဲၣ်နီၤ, ကရံၣ်နံၣ် ကယါ ဒီးသုးပာ်ဖှိၣ်သ့ၣ်တဖၣ်ခဲလၢာ်ခဲဆ့န့ၣ် အဝဲသ့ၣ်မၤသကိးတၢ်နီၤ, အသုးဖိသ့ၣ်တဖၣ်န့ၣ် နုာ်လီၤဟးထီၣ်လၢဒူသဝီပူၤလၢခူပူၤဝ့ၢ်ပူၤန့ၣ် အိၣ်လၢတၢ်သဘျ့လီၤ. ထွံၣ်တဒုမးမီၤတဘူၣ်လၢၤဘၣ်နီၤ. ဒီးခီဖျိလၢမ့ၢ် online အသုးသ့ၣ်တဖၣ်န့ၣ် တဆီလီၤလၢအတၢ်သမံသမိးလီၤတဘူၣ်ဘၣ်, ပာ်ဖျါသးလၢကျဲမုၢ်ခိၣ်တဂၤမးတဘူၣ်ဘၣ်. အိၣ်ခူသူၣ်ဝဲလၢအကသူအံၤပူၤလၢအသုးတၢ်လီၢ်န့ၣ် အတနီၤပာ်စၢၤလံနီၤ, ဘၣ်တဘၣ်ကသၣ်ဝံၤလီၤဒိ တအီလုၢ်ဘၣ်ထံဘၣ် တအီၣ်ဘၣ်မ့ၤဘၣ် ကအိၣ်တဘျုးသီလံဧါဒီး ပတယာ်တဘၣ်ဘၣ်တၢ်တခါန့ၣ်နီၤ. တၢ်နးတချုးလီၤ. အဝဲဒၣ်န့ၣ် တၢ်လီၢ်နီၣ်ဂံၢ်ခံတီၤတတီၤန့ၣ် အဝဲဒၣ်ပကိးလၢကညီအကီၢ်စဲၣ်နီၤ, အိၣ်ဝဲဖဲလၢဟ့ၣ်ဒီးကၣ်ကၠနဘူရံနီၤ. ဒီး သုးနၣ်ရံၣ်စူၤန့ၣ် သုးနၣ်ရံၣ်စူၤနီၣ်ဂံၢ်သၢန့ၣ် ခဲခဲအံၤန့ၣ် အဝဲကတဲာ်ကတီၤသးဒီးဆဲးကျိးဝဲဒီးသုးလၢကလံၤကျါလၢကဘီယူၤဒုးသုးသ့ၣ်တဖၣ်န့ၣ် လၢဝ့ၢ်က့မဲၣ် အဝဲတၢ်မၤလီၢ်ခိၣ်သ့ၣ်ဖးဒိၣ်ဝဲဖဲဝ့ၢ်က့မဲၣ် ဒီးလၢကီၢ်ရ့ၣ်နၢ်ခီစဝၤ အတၢ်လီၢ်ခံတီၤန့ၣ် ဒ်သိး အကကတဲာ်ကတီၤသးဒီးကဆီၣ်သနံးက့ၤ ပယီၤအကဘီယူၤနီၤ, မ့ၢ် online ကဘီယူၤ မ့ၢ်ဟဲခီဃီၤလၢ ယိၤကီၢ်န့ၣ် အဝဲသ့ၣ်ကဘၣ်နီၢ်စံၣ်ဃီၤက့ၤ ပတဟ့ၣ်ဟဲနၤဘၣ်, ပအိၣ်လၢတၢ်ဖးဖီဒီး ပအိၣ်ဂၢၢ်ဘၣ်စၢၤလၢ ဖဲလၢ နကဘီယူၤဟဲသီၣ်ခါန့ၣ် တၢ်ဆဲးကျိးဟဲဒီး အဝဲသ့ၣ်ယူၤထီၣ် ဟဲတုၤဖဲန့ၣ်ဒီး အဝဲကဘၣ်ခိးဝဲဖဲကီၢ်ဆၢန့ၣ်နီၤ. အဃိသတးန့ၣ် ဒီးကဘၣ်နီၢ်စံၣ်ကွံာ်ဝဲ, တပျဲဝဲတၢ်ဟဲဃီၤတလၢလၢယိၤကီၢ်ဒီး ခးတၢ်ခးလီၤတၢ်လၢ သဝီပူၤ ခးကဒါက့ၤတၢ်လၢ ကညီကီၢ်တပၤန့ၣ် အဝဲန့ၣ်တပျဲဘၣ်. မ့ၢ်သုးနၣ်ရံၣ်စူၤ အသုးခိၣ်ဖးဒိၣ်အတၢ်ဟူးတၢ်ဂဲၤ ကၠီၣ်တဲၣ်ကိးဝဲ မဲၣ်ထးဖးထံစး အတၢ်ရဲၣ်တၢ်ကျဲၤန့ၣ်လီၤ. ဒီးခဲအံၤန့ၣ် မ့ၢ် online သူဝဲကဘီဒုးသုး လၢမ့ၢ် MiG 29 မ့ၢ်ဂ့ၤ Su မ့ၢ်ဂ့ၤ အဝဲဟဲဒီးတ့လီၤဝဲမ့ၣ်ပိၢ်သ့ၣ်တဖၣ်န့ၣ် ဒီးသူဝဲကျိလၢ ကျိဆံးတကလုာ်လၢအိၣ်လၢကဘီယူၤအမဲာ်ညါန့ၣ်ဒီး ခးတရူးဃီၤဝဲကစၢၢ်ကလိဒီး ပှၤလၢ ပှၤမၤန့ၢ်အတၢ်လီၢ်သ့ၣ်တဖၣ်န့ၣ် မ့ၢ်ဒ်သိးလၢ အကဂုာ်န့ၢ်က့ၤအဝဲသ့ၣ်အတၢ်လီၢ်န့ၣ်လီၤ. ဒီးတၢ်လၢ ယိၤအသုးခိၣ်ဖးဒိၣ် သုးက့သၢ အခိၣ်ဖးဒိၣ်တဂၤန့ၣ် အဝဲဖျါမးဒ်သိးလၢအဝဲကွၢ်ဝဲဒၣ်ဖျါထံၣ်ကၠိဝဲဒၣ်လၢ ပှၤပာ်ဖှိၣ်ထီၣ်သးတဒူၣ်အံၤ ကယၤမ့ၢ်ဂ့ၤ KNLA မ့ၢ်ဂ့ၤ PDF မ့ၢ်ဂ့ၤ ဒီး သုးတဘျုးဖု လၢပာ်ဖှိၣ်ထီၣ်သးန့ၣ် အဝဲဒုးသကိးသ့သကိးဝဲတၢ်လီၢ်န့ၣ် အဝဲဒၣ်ယိၤသုးန့ၣ် ကွၢ်စိဝဲဖျါလၢမ့ၢ် online သုးတဖၣ်န့ၣ် အဂံၢ်အဘါလၢကဒုးတၢ်န့ၣ် တအိၣ်လၢၤဘၣ်. ကၠီၣ်တဲၣ်သူတၢ်ကတိၤကိးဝဲ စံးပညာ နကလၤတအိၣ်လၢၤဘၣ်ဘျီန့ၣ် အိၣ်က့ၤန့ၣ် နနီၢ်ခိန့ၣ် နကဒုးတၢ်ဒ်လီၤ. နဂံၢ်နဘါတအိၣ်လၢၤဘၣ် ဒီးနအီၣ်ဘၣ်အီဘၣ်မ့ၢ်တဘျဲဘၣ် ဟ့ၣ်တၢ်ဒိဘျဲနာ်က့ နသ့ၣ်ညါဒီး နဖီၣ်ထီၣ်ကျိနကခးတၢ်လၢမ့ၢ် online ဂီၢ် ဘၣ်ဆၣ်သနာ်က့ ပှၤထံဖိကီၢ်ဖိဒီးပှၤဂုၤပှၤဂၤတဆီၣ်ထွဲမၤစၢၤနၤဧါ, တဟ့ၣ်ဂံၢ်ဟ့ၣ်ဘါနၤဧါ, အိၣ်ထဲပှၤဆၢသံနၤလဲလဲန့ၣ် အဝဲသ့ၣ်အကလၤန့ၣ် ဟးထီၣ်ကွံာ်လၢအလိၤလံ. အိၣ်တီက့ၤကျိချံမ့ၢ်ဘၣ်အီၤန့ၣ် အဝဲကဲထီၣ်တၢ်ကၠိၣ်တကျီၢ်လီၤ. မၤသးဒ်သိးလၢသးဂံၢ်ဘါသးခံတဟီၣ်လၢကဒုးတၢ်လၢ အတၢ်မတီၤဂီၢ်န့ၣ် တအိၣ်လၢၤဘၣ်ခဲအံၤန့ၣ် ယိၤသုးန့ၣ် ကွၢ်စိဝဲဒၣ်ဖျါဒီးဖးဝဲဒၣ်သ့လၢတၢ်ကဲထီၣ်သးလၢမုၢ်မဆါတနံၤအံၤန့ၣ်လီၤ. ဒီးကက့ၤလီၤက့ၤဝဲစ့ၢ်ကီးလၢ အဝ့ၢ်ပူၤန့ၣ် က့ၤဝဲတသ့ဘၣ် အိၣ်ဖဲန့ၣ်ဒီးပှၤတလဲၤခးသံအီၤယ့ၢ်ဘၣ်နီၤ ခီဖျိလၢပှၤသ့ၣ်ညါဝဲဒၣ်လၢအတၢ်ပျံၤတၢ်အဃိအသးနီၤ ပှၤတမၤဘူးမၤတံၢ်အီၤယ့ၢ်ဘၣ်နီၤ ပှၤလဲၤကွံာ်လီၤနီၤ တဖျၢၣ်ခံဖျၢၣ်ဒ်ဆိသး ပှၤတ့လိာ်ကျိယူထီၣ်လိာ်အစုဂၤသၢနီၤ အဝဲန့ၣ် တၢ်ဒုးတၢ်ယၤပတဲမးလၢကယၤကီၢ်တကပၤနီၤ ခဲခဲအံၤန့ၣ် ကၠီၣ်တဲၣ်သိတၢ်ကတိၤတဝဲဒုးဒုး ပှၤခုၣ်လံလူကိၢ်လူၤထူၣ်န့ၣ်ဝံၤလီၤ. ဒီး ဆၢကတီၢ်ခါအံၤန့ၣ် NUG န့ၣ် အိၣ်ဒီးတၢ်ဟူးတၢ်ဂဲၤဒီး အဝဲသ့ၣ်ဟံးစုကွၢ်မဲာ်ဝဲဒၣ်ပှၤထံဖိကီၢ်ဖိသ့ၣ်တဖၣ်ဂ့ၤမး ဒီးဟ့ၣ်ဂံၢ်ဟ့ၣ်ဘါဝဲ, ဒီးတုၤဒၣ်လဲာ်ပှၤဖီၣ်စုကဝဲၤတဖုဂ့ၤတဖုဂ့ၤန့ၣ် အဝဲသ့ၣ်နီၤ ကတိၤအီၣ်ပတြၢၤဝဲနီၤ, ဟ့ၣ်ဂံၢ်ဟ့ၣ်ဘါဝဲစ့ၢ်ကီးလၢတၢ်စံးတၢ်ကတိၤလၢတၢ်ကွဲးသ့ၣ်တဖၣ်နီၤ. ဘၣ်မတၤဒ်လဲၣ်, မ့မ့ၢ်လၢပတဲတကွၢ်နီၤ, မ့မ့ၢ်လၢ NUG မ့ၢ်ကဲဘၣ်နီၣ်ပဒိၣ်လၢတၢ်တမၤသးဒ်အံၤဘၣ် ထံကီၢ်န့ၣ် ကလဲၤကွံာ်ဝဲလၢတၢ်မုာ်တၢ်ခုၣ်သ့လီၤနီၤ. ဒီးမ့မ့ၢ်လၢ မင်းအောင်လှိုင် တခီန့ၣ် တဲဝဲဒၣ်ဒ်အံၤနီၤ, တၢ်မတီၤအသုးန့ၣ် တစူးတၢ်ဒုးလၢကလုာ်ဒူၣ်လၢဖီၣ်စုကဝဲၤနီတဖုဘၣ်, နီတဘျီဘၣ် စးထီၣ်လၢနံၤဝ့ သ့ဆူၣ်တၢ်စိတၢ်ကမီၤ ကၠိဖဲဘူဒါ အနံၣ် 2501 န့ၣ် တုၤလၢခဲအံၤန့ၣ် ပနၢ်သပှၢ်တၢၢ်လၢပဂံၢ်ပဘါလၢပကမၤနၢၤ ပှၤကလုာ်ဒူၣ်သ့ၣ်တဖၣ်အံၤန့ၣ်လီၤ. ဘၣ်ဆၣ်ပှၤသုးဖိဒီးအနၢ်ကုထူၣ်တလိၤဘၣ်, တလိၤနီတစဲးဘၣ်. မၤဝဲလၢတၢ်မၢဆူၣ်အပူၤလီၤ, တၢ်နမၤဘၣ်ပှၤမၤသံနၤဒီးနီၤ, ပှၤကွၢ်ဒီးပျံၤတၢ်သံ. ဒီးအါန့ၢ်အန့ၣ်ခါအံၤန့ၣ် လၢကယၤအကီၢ်စဲၣ်နီၤ သ့ၣ်တဖၣ်န့ၣ် တၢ်အိၣ်ဘူးဝဲဒၣ်ဒီးကီၢ်ကၠီၣ်တဲၣ် ဘၣ်မနုၤလဲၣ် တၢ်ဒုးတၢ်ယၤမ့ၢ်ဆူၣ်ထီၣ်ဒီးတစဲးဖိန့ၣ် ပှၤကဟဲဃ့ၢ်ဃီၤဒီဒူၣ်ဒီထၢခါအံၤန့ၣ် ယိၤအသုး အဝဲဒၣ် သုးကလၢၤဖးဒိၣ်သၢန့ၣ် နၣ်ရံၣ်စူၤန့ၣ် အဝဲကတဲာ်ကတီၤသးလၢတၢ်အိၣ်ကဒုအလီၢ် လၢပှၤဟဲဃ့ၢ်ဃီၤလံဒီး ဆီလီၤပာ်ကွၢ်အပှၤသုးဖိလၢထံနံၤသ့ၣ်တဖၣ်လံ. တၢ်မ့ၢ်ကဲထီၣ်သးဆူၣ်ဆူၣ်ကိၤကိၤနီၣ်အံၤန့ၣ် ကဘီယူၤဒုးသုးသ့ၣ်တဖၣ်န့ၣ် အဝဲဒၣ်ကဟဲ အိၣ်ဂၢၢ်ဝဲလၢမူဖးဖီဖဲ ထံဆၢကီၢ်ဆၢသ့ၣ်တဖၣ်န့ၣ်လီၤ. ဒ်သိးလၢကတြီဆၢဝဲပယီၤ မင်းအောင်လှိုင် အကဘီယူၤန့ၣ် သုတခီဃီၤလၢကီၢ်ကၠီၣ်တဲၣ်တဂ့ၤနီၤ. ဒီးအဂၤတခါဒီးတၢ်လၢအကဲထီၣ်သးလၢ ပတထံၣ်ဘၣ် ပတနၢ်ဟူဘၣ်နီတဘျီဒံးဘၣ်န့ၣ် ခဲခဲအံၤန့ၣ်နီၤ, အဝဲဒၣ်ဘၣ်ဃးလၢပှၤတၢ်ပာ်ဖှိၣ်ထီၣ်လိာ်သးသုးတဘျုးဖုပာ်ဖှိၣ်သးကိးဝဲ KNDF နီၤ, အဝဲဟ့ၣ်လီၤတၢ်ကလုၢ်ဒီးရၤလီၤလံာ်သ့ၣ်တဖၣ်န့ၣ် ပှၤအိၣ်လၢ ကီၢ်ကယၤကီၢ်စဲၣ်ပူၤလၢအိၣ်ဘူးဒီး နေပြည်တော် အကီၢ်ပူၤကွံာ်လံာ်တဒူၣ်န့ၣ်နီၤ, လီၤဆီဒၣ်တၢ်ပဒိၣ်အပှၤလၢမၤတၢ်လၢရူအမၤတၢ်လၢ ပဒိၣ်အရူမ့ၢ်ဂ့ၤ ဘၣ်ဃးလၢအကျိၤကွၢ်ကီၢ်ကျိၤဒဲးန့ၣ် အဝဲသ့ၣ်ဟ့ၣ်လီၤတၢ်ကလုၢ်လၢကဘၣ်ပတုာ်လၢတလဲၤမၤတၢ်နီတဂၤလၢၤဘၣ်တဂ့ၤနီၤ. မ့မ့ၢ်လၢသုမ့ၢ်တဒိကနၣ်ပတၢ်ဟ့ၣ်ပလီၢ်သုဘၣ် ဒီးသုမ့ၢ်လဲၤမၤတၢ်န့ၣ် ပတအုၣ်ကီၤနသးသမူဘၣ်န့ၣ်လီၤ. အဝဲမ့ၢ်တၢ်လီၣ်ဖျါထီၣ်သးလၢ အဝဲဒီး မင်းအောင်လှိုင် ဒုး အကလၤဟးကၠီၤစုၤထီၣ်ဒီးလံ အိၣ်က့ၤဖံအကပၤလီၤ. မၤဒီးတစဲးဖိဒုးဘၣ်ဒီး မင်းအောင်လှိုင် ကလၤဟးဖးဒိၣ်လိၤလီၤ. တၢ်အိၣ်သးခါအံၤန့ၣ် ပမ့ၢ်တဲန့ၣ် တၢ်ကစီၣ်န့ၣ် update သးကိးမုၢ်နံၤဒဲးဘၣ်ဃးလၢတၢ်ဒုးခါအံၤန့ၣ်နီၤ. ဒီးလၢ တၢ်မတီၤအသုးလၢကိးဝဲဒၣ် SAC အသုးသ့ၣ်တဖၣ်န့ၣ်နီၤ, ဒီးဆူဝဲတၢ်ဒုးန့ၣ် ကိးကပၤဒဲးလၢကလံၤဆံးတခီန့ၣ်နီၤ, ပှၤထီၣ်န့ၢ်အခူအဝ့ၢ်လဲၤကၠီလံက့ၤလီၤ, စံၣ်တနီၤဒီးစံၣ်ချုး, တနီၤစံၣ်တချုးဘၣ်န့ၣ် အိၣ်ခူသူၣ်က့ၤဖဲတၢ်ပူၤ တၢ်အိၣ်ပူၤဖဲအသုးကလၢၤလီၢ်န့ၣ် ဟးထီၣ်ဟးလီၤတဘူၣ်ဘၣ်နီၤ. လဲၤဃုအီၣ်ဃုအီတဘူၣ်ဘၣ်, လဲၤလုၢ်အီၣ်ပှ့ၤအီၣ်တၢ်တဘူၣ်ဘၣ်, ဘၣ်မတၤဒ်လဲၣ်လၢ ကညီသုးမုၢ်ဒိၣ်ဒီးသုးပာ်ဖှိၣ်သ့ၣ်တဖၣ်န့ၣ် ဟးဝ့ၤဟးဝီၤဝဲလၢကျဲမုၢ်ခိၣ်ဒီးခူပူၤဝ့ၢ်ပူၤသ့ၣ်တဖၣ်န့ၣ် သ့ဝဲဒၣ်န့ၣ်လဲၤကၠီလံ. မ့ၢ်တၢ်ကစီၣ်လၢအမုာ်ဒီးအဂ့ၤ, ဒီးပအဲၣ်ဒိးနၢ်ဟူဒံးဖးယံာ်လံနီၢ်ကီၢ်န့ၣ်နီၤ. နီၢ်ကီၢ်ထံမ့ၢ်မုာ်ကီၢ်မ့ၢ်မုာ် က့လၢကီၢ်လါတကပၤဒီး ပလဲၤဟး ပကလဲၤဟးလိာ်ခိၣ်လိာ်ကွဲ ပကလဲၤဟးတဲနံၤကီၣ်ကးဒီးပဒီပုၢ်ဝဲၢ်သ့ၣ်တဖၣ်ကလဲၤမၤလဲၤမၤဆါယၢ်ခီယၢ်ခီဒီးတၢ်ကမုာ်ဝဲဒၣ်န့ၣ်လီၤ. ခီဖျိလၢတၢ်မတီၤ မ့ၢ်အီၤလၢထံခိၣ်တလံၤတဂၤ တၢ်ဖံးတၢ်မၤအဃိသတးန့ၣ်နီၤ တၢ်ကီတၢ်ခဲဘၣ်အိၣ်ထီၣ်ဝဲ ပပှၤကလုာ်ပှၤကညီသ့ၣ်တဖၣ်ဘၣ်လီၤဒီးသွံၣ်ဒီးထံဒီးလီၤဒီးမဲာ်ထံမဲာ်ကၠီၤ အဝဲန့ၣ် လီၤသးဆါဒိၣ်မး, တၢ်တဘျီညါအံၤလီၤ ပှၤအါဂၤတဲဝဲ ပှၤကိးဂၤဒဲးထံၣ်ဝဲလၢ တၢ်ဒုးတဘျီညါအံၤ မ့ၢ်နၢၤနၢၤ မ့ၢ်တနၢၤဘၣ်ခါဆူညါန့ၣ် တလိၣ်ကါလၢၤဘၣ် တန့ၢ်လၢၤဘၣ် လ့တက့ၤဒီပုၢ်ဝဲၢ်သ့ၣ်နီၤ တန့ၢ်လၢၤဘၣ်. အဃိန့ၣ် ယဲယကဲပှၤကညီဖိတဂၤအဃိသတးန့ၣ် ယတဲအီၤဘူၣ်, ဒီးဘၣ်မတၤဒ်လဲၣ် ယတဲဒုးယဆိကမိၣ်သးလၢတမ့ၢ်လၢယဒီပုၢ်ဝဲၢ်ကညီကသးထီၣ်ယၤက့ဘၣ် ဘၣ်မတၤဒ်လဲၣ် ပပှၤကလုာ်ကညီကိးဂၤဒဲးထံၣ်ဝဲဒၣ်ဒ်န့ၣ်အသိးစ့ၢ်ကီးလီၤနီၤ. အဃိန့ၣ် လၢတၢ်န့ၣ်အဃိန့ၣ် ခဲအံၤန့ၣ် မ့ၢ်လၢသုးကိးဖုဒဲးဖီၣ်လီၤအစုအဃိန့ၣ် မၤသကိးတၢ်န့ၣ် အဝဲနီၣ်ဟးထီၣ်ကွံာ်ဝဲ ဒီးဟ့ၣ်လီၤဝဲတၢ်ကလုၢ် သ့ၣ်တဖၣ်န့ၣ် တဲာ်တဲာ်ဖျုးဖျုးလၢ မ့ၢ်အီၤလၢအပှၤမၤတၢ်လၢရူလၢသ့သ့ၣ်တဖၣ်န့ၣ် ကဘၣ်အိၣ်ပတုာ်တဘၣ်လဲၤလၢၤတဂ့ၤ. နမ့ၢ်မၤယါန့ၣ် နမုၢ်ကျိၤဝဲၤကွာ်ဒီး အဝဲန့ၣ် သီတဲာ်တၢ်ခီနီၤ. အဃိသတးန့ၣ် မ့ၢ်ပတဲဒ်လဲၣ် ကယၤကီၢ်စဲၣ်န့ၣ် အဝဲအိၣ်စဲဘူးဝဲဒၣ်ဒီး နေပြည်တော် ဘူးဒီး နေပြည်တော် လီၤ. အဃိသတးန့ၣ် တုၤလၢနဖၠးတဲဝံၤဒၣ်ဒ်န့ၣ်သ့ၣ်တဖၣ်န့ၣ် အဝဲန့ၣ် မ့ၢ်အီၤလၢအဂံၢ်အဘါန့ၣ် လီၤစၢ် ခဲခဲအံၤန့ၣ် ကဆှၢထီၣ်အသုးလၢတၢ်ဆံးလ့ၣ်တပၤနာ်က့ ဆှၢဝဲတန့ၢ်ဘၣ် ပှၤအိၣ်ခိးကျဲပှၤ ဒ်သိးပှၤဒီၣ်တဲဝံၤအကျဲလံနီၤ. ဒီးကျဲမုၢ်ကျဲဘိလၢအနုာ်လီၤလၢ နေပြည်တော် အပူၤန့ၣ် ပှၤအိၣ်ခိးတ့ၢ်ဂၤပှၤ မ့ၢ်ဟဲဒုးတဘျါလီၤ. တၢ်လီၢ်တနီၤနီၤပှၤဖီၣ်သီၣ်တဲနီၢ်ဆါကျဲလံနီၤ. အဃိန့ၣ် ယတတဲခဲလၢာ်ခဲဆ့လၢၤဘၣ်. အဃိန့ၣ် ဆိကမိၣ်သးဒီပုၢ်ဝဲၢ်ဒီး ကဃုကနၣ်တၢ်ကစီၣ် အါနီၢ်မ့ၢ်န့ၢ်ယၤဒံးနီၤ. အခါခဲအံၤန့ၣ် သုးပာ်ဖှိၣ်သ့ၣ်တဖၣ်လၢအဖီၣ်လီၤစုအဒူၣ်သ့ၣ်တဖၣ်ဒီး ပၣ်ဃုာ်ဒီး PDF သ့ၣ်တဖၣ်န့ၣ် လဲၤအိၣ်ဝဲဖဲမ့ၢ်အီၤလဲၤအတြဲၤခိၣ်ထီၣ်လံ ပမ့ၢ်တဲလိၤလိၤနီၤ. တုၤလၢနနုာ်လီၤလၢကယၤကီၢ်စဲၣ်န့ၣ်ဒုး ဖဲမ့ၢ်အီၤလဲၤအတြဲၤခိၣ်ထီၣ်တလဲၤလဲၤက့ၤလီၤနီၤ. မ့ၢ်အီၤလဲၤကဆှၢထီၣ်အပှၤလၢလိၣ်လၢကါ ကဆှၢကျိချံမျိာ်သၣ်တညီလၢၤဘၣ်. ကဘၣ်မၤက့ၤဝဲထဲကဘီယူၤ helicopter တဒူၣ်န့ၣ်လီၤ. ဒီးတၢ်လၢ helicopter တဒူၣ်မ့ၢ်ဟးထီၣ်တဘျီဃီဒုးတၢ် ယဆိကမိၣ်ပှၤကလူၤကကၠီၤဝဲလၢတၢ်လူၢ်တၢ်ကၠိဒုးကအိၣ်ဒၣ်ဃီနီၤ ပှၤကသရဲးလီၤတဲာ်ဝံၤနၤဖဲန့ၣ် လၢနကဟဲတီဒီးနပှၤသုးဖိသ့ၣ်တဖၣ် ဖဲန့ၣ်နီၤ. ဒီး ပမ့ၢ်ကွၢ်က့ၤ တၢ်မတီၤအသုးမုၢ်တဖုအံၤနီၤ, အဝဲမ့ၢ်သုးမုၢ်လၢအိၣ်ဒီးတၢ်စုတၢ်ကဝဲၤလၢအဂ့ၤဒီးကဘီဒုးတၢ်န့ၣ် အကလုာ်ကလုာ်သ့ၣ်တဖၣ်, ဒီးတကးဒံးဘၣ်န့ၣ် အိၣ်နီၢ်ဆါဒီးကဘီထံလၢထံလၢ်န့ၣ် တဘျုးလၢခိၣ်ညါလွံၢ်ခိၣ်ညါ, ကီၢ်ကၠီၣ်တဲၣ်သးမးတအိၣ်နီခိၣ်ဒံးဘၣ်. ပှ့ၤဝဲတခိၣ်န့ၣ် အတၢ်စဲးမးတပာ်ဘၣ်. ပှ့ၤဝဲတရူးတၢ်တခိၣ်န့ၣ် အိၣ်မ့ၢ်ဖဲ ပှၤကိးဝဲပီၣ်လဲၣ်လၢ ယိၤအပီၣ်လဲၣ်ဟီၣ်ကဝီၤန့ၣ် ပှၤဒိးကဘီယူၤလၢတၢ်ဖးဖီန့ၣ် ကွၢ်လီၤဝဲဖျါကလးဒံး. အဃိသတးန့ၣ် အစဲးတအိၣ်ဘၣ် အစဲးတဘၣ်မၤလီၤကဒီးလၢ Germany ပှ့ၤဝဲခီန့ၣ် အကကွဲၢ်ပှဲၤကလီလဲၣ်သ့ၣ်ညါဘၣ်. တဘျုးကလီညါ ဘၣ်ဆၣ်နာ်က့ တန့ၢ်ဝဲအစဲးဘၣ်. ကဲထီၣ်တၢ်တဲ ဆူးတဲဆါလၢပှၤထံဖိကီၢ်ဖိသ့ၣ်တဖၣ် ဒုးအိၣ်ထီၣ်တၢ်သံကွၢ်ဘၣ်ဆၣ်ပဒိၣ်ဒုးခးတံာ်တ့လီၤနၤ အဝဲန့ၣ်လၢဖါတံၢ်လၢညါတဂၤပၢတၢ်အစိၤလံနီၤ. ဒီးပတဲလိၤလိၤနီၤ စုကဝဲၤဒီးအတၢ်ဒုးတၢ်ယၤန့ၣ် အတၢ်မတီၤန့ၣ် အဝဲ ကဒူကကိးနီၣ်န့ၣ်မ့ၢ်ကၠီၣ်တဲၣ်အသုးဒံးဧါ ပတဲတဘၣ်ဘၣ်. ဘၣ်ဆၣ်သနာ်က့ အဝဲလဲၤထီၣ်န့ၢ်က့ၤအတၢ်လီၢ်န့ၣ် တန့ၢ်ဒီး ထီၣ်က့ၤဝဲတဘူးကၢလိၤ တန့ၢ်ကၢလိၤ ဟဲခးလီၤတၢ်ဒီးကဘီယူၤန့ၣ် တန့ၢ်က့ၤအတၢ်လီၢ်ကၢလိၤ ပှၤတသုးပှၤသးက့က့နီၤ. အဝဲန့ၣ်ခီဖျိလၢထံဖိကီၢ်ဖိဒီးကလုာ်ဒူၣ်သ့ၣ်တဖၣ်တဆီၣ်ထွဲဂ့ၤဘၣ်ပှၤသုးဖိသ့ၣ်တဖၣ်ဘၣ်အဃိသတးန့ၣ် ပှၤသုးဖိသ့ၣ်တဖၣ်ကလၤဟးလၢာ်လံနီၤ. ပယီၤသုးတၢ်မတီၤသုးသ့ၣ်တဖၣ် အကလၤဟးလၢာ်လံနီၤ. လၢယိၤဒိၣ်အကီၢ်တကပၤနာ်က့န့ၣ် ဖျါဒ်သိးလၢမ့ၢ်အီၤလဲၣ်န့ၣ် အတၢ်ဘူးကဟးဂီၤလံနီၤ. ဖျါဒ်သိးဒ်န့ၣ် ဒီးလၢတၢ်ဆံးလ့ၣ်တပၤစ့ၢ်ကီး ပှၤမ့ၢ်န့ၢ်ကဒီးဖဲန့ၣ်ဒီး တၢ်ဝံၤလိာ်ဝဲဖဲန့ၣ် တအိၣ်လၢၤနီတမံၤဧါ. မ့ၢ်အီၤလဲၣ်အိၣ်က့ၤဝဲအန့ၣ်ပံၤဒီးတခါန့ၣ် က့ၤအိၣ်ခူသူၣ်ဝဲလၢအလ့ပူၤလၢအခူၣ်ပာ်ဝဲသ့ၣ်တဖၣ်န့ၣ်နီၤ. နပံးတံၢ်အတၢ်အီၣ်ကျိၤဒီး တယံာ်ဘၣ်ဒီး အိၣ်တီၢ်က့ၤလၢအကၠိၣ်လၢအသၢနီၤ ဒီးပှၤသုးဖိသံၣ်ဖိသ့ၣ်တဖၣ် တၢ်မ့ၢ်မၤသးဒ်န့ၣ် တပှၢ်တၢၢ်ဒီးပှၤထံဖိကီၢ်ဖိလၢတူၢ်တကဲဘၣ်န့ၣ် ဒ်သိးယတဲလၢအပူၤကွံာ်တ clip န့ၣ် အဝဲကဘၣ်ဖီၣ်မ့ၢ်အီၤလဲၣ်ဒီး ကဘၣ်ဆှၢက့ၤဝဲဒၣ်လၢ အဝဲဒၣ် NUG အပဒိၣ်အစုပူၤလီၤ. မ့တမ့ၢ်ဘၣ်လၢ သုးပာ်ဖှိၣ်သ့ၣ်တဖၣ်အစုပူၤလီၤ. ပှၤဆှၢမ့ၢ်ဝံၤဒုး နကနၣ်သ့နီၤ. ဆှၢထီၣ်ပၠးစုလၢချၢဃံ ဒုးဟးဘ့ၣ်ဆ့လၢသဝီပူၤ ပှၤဖိသၣ်ဖိလူၤခးတၢ်ဒီးပှၤကွ့ အခိၣ်တဂၤထံၣ်ဂၤထံၣ်ဒုးအဝဲန့ၣ် တဲလီၤနံၤတၢ်တစဲးဖိနီၤ. နီၢ်ကီၢ်ဒုးဘၣ်သးထံၣ်ဘၣ်သးနၢ်ဟူတၢ်ဒ်န့ၣ်က့လီၤ ယဲဒၣ်တဂၤအံၤ ယမ့ၢ်တဲတၢ်ဘျီန့ၣ် ပှၤတဲတၢ်မ့ၢ် တၢ်ဘၣ်မတၤဒ်လဲၣ် အဝဲမၤနၢၤပပှၤကလုာ်ပှၤကညီ ဆီၣ်တံၢ်မၤနၢၤမၤသံမၤဝီ လၢတၢ်တအုးတပှီၤအပူၤန့ၣ် ပပှၤကလုာ်ပှၤကညီသ့ၣ်တဖၣ် ဘၣ်ဒိဆါဒိၣ်မး လၢဖံဖု မိၢ်ပၢ်ဖံဖုအစိၤတုၤလၢခဲကနံၣ်အံၤန့ၣ် နဘၣ်တဲကျၢၤသးအီၤတဘျီဘျီက့ၤ. အဂ့ၤတဒါဃီလၢယဆိၣ်တၢ်တသ့ဘၣ် ယဆိၣ်မ့ၢ်သ့ဒီး ယကဆိၣ် ယဆိၣ်တဘူၣ်စ့ၢ်ကီးဘၣ်. အဝဲဒၣ်အသုးဂံၢ်ဘါဒုး လၢာ်လံပတဲလိၤလိၤနီၤ တအိၣ်လၢၤဘၣ် တၢ်ဂံၢ်တၢ်ဘါတအိၣ်လၢၤဘၣ် မ့ၢ်နဒုးအီၣ်နာ်က့ တၢ်အီၣ် သးဒိၣ်မ့ၢ်ကဆဲးန့ၢ်ဝဲ ကသံၣ်ပျုၢ်ကသီပျုၢ်ကဒုးအီၣ် ကသံၣ်ကသ့ၣ်နါတချုးဘၣ် ဟဲထီၣ်နၤကၠိယဲန့ၣ်လီၤ. ကသံၣ်ကသ့ၣ်အသကိးမ့ၢ်ပျၢ်ဒီး ဟးပဲာ်ညဲပဲာ်ညဲ တသ့ၣ်ညါမံၤတသ့ၣ်ညါဂဲၤလီၤ. အခီၣ်ဘၣ်ကွၢ်တသ့ၣ်ဃံၣ်တဘိန့ၣ် လီၤဃံအီထီခဲလၢာ်. အဝဲဒၣ်ကျဲအိၣ်က့ၤတဘိလီၤ မ့ၢ်အီၤလဲၣ်န့ၣ် ကျဲအိၣ်က့ၤတဘိလၢ ကသိက့ၤကဘီဒုးသုးသ့ၣ်တဖၣ်လၢအမ့ၢ် MiG 29 ဒီး ဆူလၢ Russia အတၢ်သ့ၣ်တဖၣ်အကလုာ်ကလုာ် လၢအဝဲကဟဲခးတၢ်နၢၤက့ၤတၢ်လၢကဘီယူၤလီၤ. မ့ၢ်သုးခီၣ်ချ့တဖၣ်န့ၣ် လၢကဒိးထီၣ်ကါကတီဆှၢဝဲန့ၣ် အဝဲဟူးဝဲတန့ၢ်လၢၤဘၣ် ပှၤခီၣ်တံၢ်အကျဲလၢာ်လံ. အဝဲမ့ၢ်တၢ်ကစီၣ်လၢအမုာ်လၢ ပဝဲကညီဖိသ့ၣ်တဖၣ်အဂီၢ်နီၤ. ယဆိကမိၣ်သးလၢတၢ်တခါအံၤန့ၣ် ပှၤဆီၣ်ထွဲမၤစၢၤတကးဒံးဘၣ် တၢ်ထုကဖၣ်အစိကမီၤကမၤစၢၤစ့ၢ်ကီး ပပှၤကလုာ်ပှၤကညီဘၣ်မတၤဒ်လဲၣ် တၢ်ထံတၢ်တီလၢမူခိၣ်န့ၣ် ကထံၣ်လီၤဝဲပပှၤကလုာ်သ့ၣ်တဖၣ်ယၤ တၢ်ဖှီၣ်တၢ်နး တၢ်ဘၣ်တူၢ်ဘၣ်သ့ၣ်တဖၣ်န့ၣ် မ့ၢ်အီၤလဲၣ်န့ၣ် အစိၤကကဘၣ်ကတၢၢ်ဝဲ တၢ်ထံတၢ်တီမၤစၢၤပှၤသနာ်က့ ဒီပုၢ်ဝဲၢ် ပမ့ၢ်တဟူးထီၣ်ဒီးဖီၣ်ထီၣ်စုကဝဲၤဆီၣ်သနံးခး အိၣ်လၢတၢ်သူၣ်ဒူသးဒူဘၣ်ဒီး အိၣ်ထဲ တၢ်နာ်အီၤန့ၢ်တၢ်ထံတၢ်တီဒီးတပ့ၢ်က့ဘၣ် ခီဖျိလၢ သိၣ်ဒူသ့ၣ်တဖၣ်ဟူးထီၣ်ဝဲဒူဒူအဃိသတးန့ၣ် တၢ်ဆီတလဲသး တၢ်အိၣ်သးဆီတလဲ ခါအံၤန့ၣ် အိၣ်က့ၤ ပမ့ၢ်တဲန့ၣ် အိၣ်က့ၤတဝ့ၢ်ဖိခံဝ့ၢ်ဖိလီၤလၢ နကသ့အီၤန့ၢ်အဂီၢ်န့ၣ် ဒီးနလဲၤသ့ကကွၢ်ကဘီယူၤဒုးသုးအပျီမး လၢဝ့ၢ်တဝ့ၢ်တဝ့ၢ်လၢ အဝဲသ့ၣ်ဆီလီၤဃာ်အသုးကလၢၤလီၤမး အိၣ်က့ၤထဲန့ၣ်ဘံဒီးန့ၣ် နတၢ်ဒုးမးမၤတၢ်တသ့နီတမံၤလၢၤဘၣ်. အဝဲန့ၣ်မ့ၢ်တၢ်ကစီၣ်တခါလၢ ကိၢ်ကိၢ်လၢၤလၢၤဒီး ပဟဲတဲအါထီၣ်က့ၤတစဲးဖိ ယၤန့ၣ်နီၤ ဒုးနၢ်ဟူဒီပုၢ်ဒီဝဲၢ်တမူတကိးသ့ၣ်တဖၣ်နီၤ. OK ယၤနီၤ စံးဘျုးဒီပုၢ်ဝဲၢ်ကိးဒံကိးဂၤဒဲး တၢ်ကစီၣ်တခါအံၤ တဟါညါ ခဲမုၢ်ဆ့ၣ်မ့ၢ် update ဒီးသးဒီး ယကဟဲတဲပၠးဒီပုၢ်ဝဲၢ်ဒီး ကဟဲပဲာ်ထံနီၤဖးဒီးတစဲးဖိဒီးနီၤ. စံးဘျုးဂိၤမီၣ်တကိးဒီပုၢ်ဒီဝဲၢ်သရၣ်သမါ ဖိဒိၣ်ကၢ်လံၤကိးဒံကိးဂၤဒဲး လၢဟ့ၣ်ဂံၢ်ဘါယၤလၢတၢ်ပဲာ်ထံနီၤဖးဒီးတၢ်ကစီၣ်ဒီး history သ့ၣ်တဖၣ် လၢ Dino and Focus Channel ယစံးဘျုးသုတလၢာ်တကၠီဘၣ် အဒိၣ်အအါလီၤ မ်တၢ်ဆၢကတီၢ်လၢအလၢာ်ကွံာ်လၢသုဟ့ၣ်ဂံၢ်ဘါယၤသ့ၣ်တဖၣ်န့ၣ်နီၤ ထူလၢအဒိၣ်ယွၤလၢအတီတဂၤကဆိၣ်ဂ့ၤ ဒီးကဟ့ၣ်လီၤက့ၤသုတၢ်ဆိၣ်ဂ့ၤအစးတဖၣ်အစး သုကအိၣ်ဆူၣ်အိၣ်ချ့ပူၤဒုၣ်ပူၤဒါမၤထီၣ်အီၣ်ထီၣ်ပူၤဖျဲးဒီးတၢ်ကနၣ်အ့ၣ်ခိၣ်ကၠူတုၤလၢတၢ်မၤနၢၤအဖီတၢၣ်တစု မ့ၢ်ယတၢ်ဆၢဂ့ၤဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.